Hello ကိးဂၤဒဲးနီၤ, တနံၤညါအံၤန့ၣ် လါမ့ၤ 29 သီ 2020, ဒီးတၢ်ဆၢကတီၢ်န့ၣ် ဟါလီၤခီ 9 နၣ်ရံၣ် 43 လၢ Minnesota တၢ်ဆၢကတီၢ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News န့ၣ်လီၤ. ဒီးခဲအံၤန့ၣ် ယကတဲပျးသုဘၣ်ဃးဒီးအဝဲန့ၣ် ကီၢ်ခိၣ်ခံလီၢ်လံ Joseph Biden အဂ့ၢ်နီၤ, ဒီးဘၣ်မနုၤဃိ ယအဲၣ်ဒိးတဲပျးသုအဂ့ၢ်လဲၣ်န့ၣ် ဒ်တဲတ့ၢ်အသိးနီၤ, အဝဲမ့ၢ်တ့ၢ်ဝဲဒၣ်ကီၢ်ခိၣ်ခံဂၤတဂၤလၢအဝဲန့ၣ် ကီၢ်ခိၣ် Obama အစုပူၤနီၤ, ခဲလၢာ်ခဲဆ့ 8 နံၣ်ညါ, ဒီးတချုးအကဲထီၣ်ဒၣ်ကီၢ်ခိၣ်နာ်က့ အဝဲမၤတၢ်လၢအဝဲန့ၣ် ဘၣ်ဃးဝဲဒၣ်လၢထံရူၢ်ကီၢ်သဲးပျီပူၤမ့ၢ်နီၤ, ဘျီဒ်န့ၣ် အရ့ဒိၣ်ကတၢၢ်တမံၤန့ၣ် ခဲအံၤန့ၣ် အဝဲနုာ်လီၤဝဲဒၣ်တၢ်ပြၢနီၤ, နုာ်လီၤပြၢဝဲဒၣ်တၢ်ဃုထၢ လၢတဘျီညါအံၤ ဒီးအဝဲပြၢတၢ်ဒီးအဝဲန့ၣ် ကီၢ်ခိၣ် Donald Trump လၢအဝဲန့ၣ်တၢ်ဃုထၢတဘျီညါအံၤ အဃိသတးန့ၣ်နီၤ, ယဆိကမိၣ်လၢအရ့ဒိၣ်လၢပသ့ၣ်ညါအဂ့ၢ်မ့ၢ်နီၤ, ဒီး Joe Biden န့ၣ် အမံၤမ့ၢ်ဝဲဒၣ် Joseph Robinette Biden နီၤ, ဒီးအဝဲအိၣ်ဖျဲၣ်ဝဲဒၣ်လၢနီၤ လါ November အသီ 20 1942, အသးနံၣ်အိၣ်ပှဲၤနံၣ်လဲၣ် ဆိကမိၣ်စၢ်ဝဲ အိၣ်ဖျဲၣ်လၢ 1942 န့ၣ် အသးနံၣ်အိၣ်ဝဲဒၣ် 78 နံၣ်နီၤ, ကီၢ်ခိၣ် Donald Trump အသးနံၣ်အိၣ်ပှဲၤနံၣ်လဲၣ် 74 နံၣ်, Joe Biden အသးနံၣ်အိၣ် 78 နံၣ်နီၤ, ယဖုးဘၣ်ယသးနီၤ, ယဆိကမိၣ်သးလၢယဒွးတၢ်ကမၣ် ယဆီၣ်လီၤညါသၢဘျီလွံၢ်ဘျီတမ့ၢ် တမ့ၢ်ဘၣ် ပှၤတဂၤအံၤ 78 နံၣ်ညါနီၤ, ဘၣ်မနုၤဃိလၢယကွၢ်လၢအက့ၢ်အဂီၤန့ၣ် အဝဲဖျါစၢ်ဒိၣ်ဒ်ကီၢ်ခိၣ် Donald J Trump မ့ၢ်, ယဆိကမိၣ်သးလၢဘၣ်သ့ၣ်သ့ၣ်အကအိၣ်ဝဲဒၣ် 60 သ့ၣ်အဆူၣ်အတၢၢ်မ့ၢ်နီၤ, နာ်က့ပှၤတဂၤအံၤန့ၣ် အိၣ်ဝဲဒၣ် 78 နံၣ် ဘူးကပှဲၤထီၣ်ဝဲဒၣ် အနံၣ် 80 နံၣ်အိၣ်လီၤခံနံၣ်လီၤနီၤ, တၢ်ဃိလဲၣ်ဒီးကီၢ်ခိၣ် Donald Trump ကိးလၢအဝဲန့ၣ် ချိၣ်မ့ၢ်လ့တဲဝဲဒၣ်လၢအတၢ်မံကိၢ်မံခ့နီၤ ကီၢ်ခိၣ် Donald Trump ဘၣ်ဃးလၢအတဲဆါဘၣ်ညီဘၣ်န့ၣ် ပတမၤလီၤ, okay, ဒီးအဝဲမ့ၢ်ဝဲဒၣ် Joseph Biden န့ၣ် အဝဲမ့ၢ်ဝဲဒၣ်ကီၢ်ခိၣ်ခံဂၤတဂၤနီၤ, ကီၢ်ခိၣ်ခံန့ၣ်မ့ၢ်နီၤ, Vice President န့ၣ် 47 ဂၤတဂၤ လၢအမဲာ်ညါန့ၣ် ပှၤအိၣ်ဝဲဒၣ် 46 ဂၤမ့ၢ်နီၤ, အဝဲကဲဒၣ်ပှၤ 47 ဂၤတဂၤ, ဒီးအကဲဝဲဒၣ်ကီၢ်ခိၣ်ခံဂၤတဂၤန့ၣ်နီၤ, စးထီၣ်ဝဲဒၣ်လၢ 2009 တုၤဝဲဒၣ်လၢ 2017, ဒီးအဝဲကဲဝဲဒၣ်ကီၢ်ခိၣ်ခံဂၤတဂၤဖဲလၢ Democratic အဝဲန့ၣ် administration နီၤ, Democratic Party အဝဲန့ၣ် President Obama, Barack Obama စုပူၤနီၤ, ဒီးပကကွၢ်စၢ်ဝဲအဝဲန့ၣ် ကီၢ်ခိၣ် Joe Biden အမိၢ်ပၢ်မ့ၢ်မတၤလဲၣ်နီၤ, အပၢ်အမိၢ်န့ၣ် အမံၤမ့ၢ်ဒၣ် Katherine Eugene, Katherine Eugene ဒီးအပၢ်န့ၣ် အမံၤမ့ၢ်စ့ၢ်ကီးဒၣ် Joseph Robinette Biden အဝဲန့ၣ် Senior မ့ၢ်နီၤ, ဒီးအဝဲကဲဝဲဒၣ်ပှၤဒိၣ်ကတၢၢ်လၢအဒီပုၢ်ဝဲၢ်လွံၢ်ဂၤအကျါနီၤ, ဒီပုၢ်ဝဲၢ်လွံၢ်ဂၤအကျါ အဝဲဒိၣ်ကတၢၢ် ဒီးအဝဲအိၣ်ဝဲဒၣ်ဒီးအဒီပုၢ်ဝဲၢ်မုၣ်တဂၤ, ဒီးအဒီပုၢ်ဝဲၢ်ပိာ်ခွါန့ၣ်ခံဂၤနီၤ, ဒီး Joe Biden န့ၣ် အဝဲကဲဝဲဒၣ် Roman Catholic နီၤ, အဝဲတၢ်ဘူၣ်တၢ်ဘါန့ၣ်ကဲ Roman Catholic မ့မ့ၢ်ဒၣ်အဝဲန့ၣ် ကီၢ်ခိၣ် Donald Trump န့ၣ် အဝဲတၢ်ဘူၣ်တၢ်ဘါန့ၣ်ကဲဝဲဒၣ် လီၤဂာ်ဝဲဒၣ်ဒ်သိးအဝဲန့ၣ် ဒ်သိးခရံာ်ဖိလီၤနာ်က့ အလီၤဆီတစဲး, ဘူးကလီၤဂာ်လၢ Hallelujah နာ်က့ လီၤဆီတစဲးမ့ၢ်နီၤ, အဝဲနာ်က့ကဲပှၤခရံာ်ဖိဘျၢထံလီၤမ့ၢ်နီၤ, မ့မ့ၢ်လၢ Joe Biden န့ၣ် အဝဲကဲဝဲဒၣ် Roman Catholic, ဘျီညီနုၢ်န့ၣ် အဝဲလဲၤဘါယွၤလၢအဝဲန့ၣ် Saint Joseph လၢအဝဲဒၣ်လၢ Bradwin, Greenville, Delaware ဖဲန့ၣ်နီၤ, ဒီးအဝဲအဖိန့ၣ်နီၤ ကီၢ်ခိၣ်အဝဲန့ၣ် ကီၢ်ခိၣ်ခံဂၤတဂၤလီၢ်လံ Joe Biden န့ၣ် အဖိအိၣ်ဝဲဒၣ် သၢဂၤလၢအမ့ၢ်ဒၣ် Naomi, Beau Biden ဒီး Hunter Biden မ့ၢ်နီၤ, အိၣ်ဝဲဒၣ်သၢဂၤ, ဒီးအဝဲအမါအိၣ်ခံဂၤနီၤ, အမါတၢတဂၤန့ၣ် အမံၤမ့ၢ်ဝဲဒၣ် Neilia Hunter, ဒီးခံဂၤတဂၤလၢခဲခဲအံၤန့ၣ်မ့ၢ်နီၤ မ့ၢ်ဝဲဒၣ် Jill Tracy Jacobs နီၤ, ဒီးအဝဲဘၣ်မနုၤဃိမါအိၣ်ခံဂၤန့ၣ် ကဟဲလၢခဲကၢၤနီၤ ဒိကနၣ်နီၤ အဝဲန့ၣ်, ဒီးအဝဲဒိးန့ၢ်ဘၣ်ဝဲဒၣ် bachelor degree နီၤ, ဖျိထီၣ်ဝဲဒၣ် college bachelor degree လၢ University of Delaware လၢ 1965, ဒီးအဝဲလဲၤမၤန့ၢ်ကဒီးဝဲဒၣ် law degree နီၤ, ဘၣ်ဃးလၢထံရူၢ်ကီၢ်သဲးမ့ၢ်နီၤ, တမ့ၢ်ထံရူၢ်ကီၢ်သဲးဘၣ်, ဘၣ်ဃးဝဲဒၣ်လၢအဝဲန့ၣ် သဲစးတၢ်ဘျၢနီၤ, law န့ၣ် law degree လၢအဝဲန့ၣ် Cyrus University လၢ New York န့ၣ်နီၤ, လၢ 1968 နီၤ, ဒီးပကွၢ်လၢအဝဲအတၢ်ကူၣ်ဘၣ်ကူၣ်သ့အဖီခိၣ်နီၤ, အမိၢ်အပၢ်မ့ၢ်တကဲဝဲဒၣ်ပှၤကဲဒိၣ်ဒ်သိးကီၢ်ခိၣ် Donald Trump နာ်က့ ယနၢ်ပၢၢ်လၢဖဲအကြၢးဘၣ်မ့ၢ်နီၤ, ဒီးဖဲလၢအဝဲဖျိထီၣ်ဝဲဒၣ် law school နီၤ အဝဲန့ၣ်ကၠိန့ၣ်နီၤ Biden န့ၣ်နီၤ က့ၤကဒါက့ၤဝဲလၢ Delaware နီၤ အဝဲလဲၤထီၣ်ကၠိလၢ New York ဖျိထီၣ်ဝဲ ဒီးက့ၤကဒါက့ၤလၢ Delaware လၢကကဲဝဲဒၣ် attorney ကကဲဝဲဒၣ်ပီၢ်ရီမ့ၢ်နီၤ ဒီးအဝဲကဲဒၣ်ပီၢ်ရီလၢအဝဲန့ၣ် New Castle ဖဲန့ၣ်နီၤ လၢ 1970 တုၤဝဲဒၣ်လၢ 72 နီၤ 2 နံၣ်နီၤ ဒီးလၢအဝဲ 2 နံၣ်ဝံၤလီၢ်ခံန့ၣ်နီၤ ပှၤဆီၣ်ထွဲအလၢအဝဲကနုာ်လီၤမၤတၢ်လၢအဝဲန့ၣ် ဘျီၣ်ဒိၣ်ထါခီမ့ၢ်နီၤ Senate အပူၤ ဒီးအဝဲဒိဃုထၢသး ဒီးပှၤဃုထၢအီၤလၢ 1972 လၢအသးနံၣ်အိၣ် 29 နံၣ်ဖဲန့ၣ် အဝဲကဲထီၣ်ဝဲဒၣ်နီၤ Senator နီၤ အဝဲန့ၣ် ဘျီၣ်ဒိၣ် ပဒိၣ် ဘျီၣ်ဒိၣ်ထါခီပဒိၣ်လၢအဝဲန့ၣ် အသးစၢ်ကတၢၢ်ယဲၢ်ဂၤတဂၤမ့ၢ်နီၤ အဝဲသးနံၣ်အိၣ် 29 မၤတၢ်လၢ Senate ဝံၤ ယအိၣ်အသးနံၣ် 30 လံတမၤနီတမံၤဒံးဘၣ် ဒီးအဝဲန့ၣ်နီၤ ဒီးလၢတၢ်တလါဃီအတီၢ်ပူၤန့ၣ်လီၤနီၤ အမါန့ၣ် အမါဒီးအဝဲန့ၣ် အဖိအိၣ်ဖျဲၣ်လီၤသီသီန့ၣ်နီၤ အဝဲန့ၣ် သံလၢ car accident မ့ၢ်နီၤ အဝဲန့ၣ် ကါ အဝဲဘၣ် car accident ဒီး အမါသံလၢ car accident ဒီးအဝဲန့ၣ် အဖိအိၣ်ဖျဲၣ်လီၤသီသီတဂၤသံစ့ၢ်ကီး ဒီးမ့မ့ၢ်ဝဲဒၣ်လၢအဖိအပိာ်ခွါခံဂၤန့ၣ် ဘၣ်ဒိဝဲဒၣ်နးနးကလဲာ်မ့ၢ်နီၤ ဒ်လဲၣ်ဂ့ၤဂ့ၤသ့ၣ်နီၤ Joe Biden န့ၣ်နီၤ အဝဲကဲထီၣ်ဒၣ် Senate ဒီး လၢ 1973 န့ၣ်နီၤ အဝဲဒိဃုထၢထီၣ်အသးနီၤ ဒီးအဝဲ အဒိဃုထၢထီၣ်အသးလၢ Senate တဝီတဝီန့ၣ်နီၤ အဝဲကဲဘၣ်ဒၣ် Senate ခဲလၢာ်ခဲဆ့န့ၣ် ဃုဝီညါနီၤ ဃုဝီဒီးအဝဲမ့ၢ်ဝဲဒၣ် Delaware Senate လၢ အမၤတၢ်အသးနံၣ်ယံာ်ကတၢၢ်တဂၤမ့ၢ်နီၤ ဒီးလၢ 1977 န့ၣ်နီၤ အဝဲဟံးကဒီးအမါနီၤ အမါသံဝံၤအလီၢ်ခံအိၣ်ဝဲဒၣ်တဘျုးနံၣ်နီၤ အဝဲဟံးကဒီးက့ၤဝဲဒၣ်အမါ ဒီးအဝဲန့ၣ် အမါန့ၣ်ကဲဝဲဒၣ်ကၠိသရၣ်မုၣ်မ့ၢ်နီၤ ဒီးလၢခံန့ၣ် အဖိမုၣ်အိၣ်ဝဲဒၣ်တဂၤနီၤ ဒီးအဝဲန့ၣ် လၢအဝဲကဲ Senate အမဲာ်ညါန့ၣ် အဝဲသိၣ်လိစ့ၢ်ကီးတၢ်လၢအဝဲန့ၣ် Wilmington Delaware University လၢ law school ဖဲန့ၣ် လၢ 1991 တုၤလၢ 2008 နီၤ အဃိသတးန့ၣ် အဝဲမၤတၢ်တဘျုးမံၤညါနီၤ မ့ၢ်ဘၣ်တဲန့ၣ်နီၤ ဒီး Biden န့ၣ် လၢ 1988 န့ၣ်နီၤ အဝဲနုာ်လီၤစ့ၢ်ကီးဝဲဒၣ်အဝဲန့ၣ် တၢ်ဒိဃုထၢအသးလၢအဝဲန့ၣ် တၢ်ဃုထၢကီၢ်ခိၣ်မ့ၢ် လၢ 1988 ဘၣ်ဆၣ်ဒီးနီၤ ပှၤဒုၣ်ဒွဲၣ်အီၤလၢအဝဲဟ့ၣ်ဝဲဒၣ် အဝဲကတိၤလီၤတၢ်န့ၣ်နီၤ အဟးဟံးန့ၢ်ဝဲဒၣ်လၢအဝဲန့ၣ် Labor Party နီၤ အဃိသတးန့ၣ်နီၤ လၢ party အဂၤတခါ အ speech မ့ၢ်နီၤ အတၢ်စံၣ်တဲၤတဲလီၤမ့ၢ်နီၤ အဃိသတးန့ၣ်နီၤ စံၣ်တဲၤတဲလီၤတမံၤလၢသရိာ်ဝဲလၢပှၤဂီၢ်မုၢ်ကျါမ့ၢ်နီၤ ကတိၤလီၤတၢ်နီၤ အဃိသတးန့ၣ် အဝဲထုးလီၤကွံာ်အသးနီၤ အဝဲဒုး အဝဲဟးထီၣ်ကွံာ်လၢအဝဲန့ၣ် election တခါ အဝဲပတုာ်ဝဲမ့ၢ်နီၤ အဝဲတဒိဃုထၢလၢအသးဘၣ်နီၤ ဒီးလၢအဝဲန့ၣ် 2008 ဖဲန့ၣ်နီၤ အဝဲဒိဃုထၢစ့ၢ်ကီးအသးနီၤ ဒီးအဝဲန့ၣ် အဝဲနၢၤဝဲဒၣ် ယဲၢ်ဝီ Iowa Democratic Caucus မ့ၢ်နီၤ လၢ January န့ၣ် အဝဲကဲဝဲဒၣ်ပှၤယဲၢ်ဂၤတဂၤ ဘၣ်ဆၣ်ဒီးလၢပှၤလၢအမဲာ်ညါအိၣ်ဒံးအဃိန့ၣ် အဝဲဟးထီၣ်ဝဲ ဘၣ်ဆၣ်ဒီးနီၤ လၢအဝဲကဲဝဲဒၣ်ခိၣ်နၢ်တဂၤလၢအဝဲန့ၣ် Democratic အကျါပှၤဃုထၢအီၤအါကတၢၢ်ဒီး ဖဲလၢအဝဲန့ၣ်ကီၢ်ခိၣ် Obama နီၤ ကဲထီၣ်ဝဲဒၣ်ကီၢ်ခိၣ်န့ၣ်နီၤ အဝဲဃုထၢဝဲဒၣ်အီၤဒ်အမ့ၢ်ဝဲဒၣ်နီၤ ကီၢ်ခိၣ်ခံဂၤတဂၤနီၤ ဒီး လၢအဝဲန့ၣ် November 4 သီ လၢ 2008 တၢ်ဃုထၢဖဲန့ၣ်န့ၣ်နီၤ Joe Biden ဒီး Obama အဝဲမၤသကိးတၢ်ဒီးမၤနၢၤဝဲဒၣ် John McCain ဒီး Sarah Palin လၢအမ့ၢ်ဝဲဒၣ် Republican Party ဒီးအဝဲသ့ၣ်ကဲထီၣ်ဝဲဒၣ်ကီၢ်ခိၣ်ဒီးခံဝီတ ခံဝီ အဝဲသ့ၣ်မၤနၢၤတၢ်ခံဝီနီၤ ခံဝီနီၤ ဒီးအဝဲန့ၣ်နီၤ မၤဝဲဒၣ်တၢ်န့ၣ် စးထီၣ်ဝဲဒၣ်လၢ January 20 နီၤ 2009 တုၤဝဲဒၣ်လၢနီၤ November 2012 နီၤ ဖဲလၢအဝဲသ့ၣ်အ term ဝံၤဝဲဒၣ်ဆၢကတီၢ်နီၤ Oh sorry, 12 န့ၣ်တဝီ, ဒီးဆူညါတဝီန့ၣ် အဝဲသ့ၣ်နၢၤကဒီး အဝဲသ့ၣ်နၢၤဝဲဒၣ် Mitt Romney ဒီး Paul Ryan, ဒီးအဝဲသ့ၣ်မၤတၢ်တုၤလၢ January 12, 2017, လၢ November 12 န့ၣ် အကဲဝဲဒၣ်မၤတၢ် တၢတ term မ့ၢ်နီၤ, ပဒိၣ် ကီၢ်ခိၣ်တဂၤန့ၣ် ဒိဃုထၢသးနံၣ်ခံဝီမ့ၢ်နီၤ, မၤတၢ် 4 နံၣ်ဝံၤ ဒိဃုထၢသးအသီတဝီန့ၣ် ဝံၤလီၤ ဝံၤလီၤ, ပှၤမ့ၢ်စဲးအီၤထဲလဲၣ်ထဲလဲၣ်နာ်က့ ခံဝီန့ၣ်ဝံၤလံမ့ၢ်နီၤ, အဝဲန့ၣ်ဒိဃုထၢသးအသီတဝီန့ၣ်လၢၤဘၣ်နီၤ, အဃိသတးန့ၣ် ပတဲဝဲဒၣ်လၢနီၤ အဝဲန့ၣ် Joe Biden ဒီးကီၢ်ခိၣ် Obama န့ၣ်နီၤ အဝဲခံဂၤန့ၣ် လီၤဂာ်လၢပှၤဒီသကိးတံၢ်နီၢ်လီၤ အမၤသကိးတၢ် 8 နံၣ်ညါနီၤ, အဃိသတးန့ၣ် ဖဲလၢကီၢ်ခိၣ် Obama အဝဲန့ၣ်စံၣ်လီၤဝဲဒၣ် president အခါန့ၣ်နီၤ ဟ့ၣ်လၤဟ့ၣ်ကပီၤဝဲဒၣ် ဟ့ၣ်လၤဟ့ၣ်ကပီၤဝဲဒၣ် Joe Biden လၢအမ့ၢ်ဝဲဒၣ်အဝဲန့ၣ် presidential freedom မ့ၢ်နီၤ, တၢ်လၤကပီၤတခါန့ၣ်ဒီး မ့ၢ်ဝဲဒၣ်တၢ်လၤကပီၤအဆိကတၢၢ်တခါလၢ ကီၢ်ခိၣ်ဟ့ၣ်ဝဲဒၣ်အဝဲန့ၣ် ကီၢ်ခိၣ်ခံဂၤတဂၤမ့ၢ်နီၤ, ဒီး ယတဲသုလၢယကတဲပျၢ်သုကယဲၢ်အဝဲန့ၣ် တၢ်ဂ့ၤတၢ်အၢခဲလၢာ်နီၤ, ဒီးယဃုလၢတၢ်ကစီၣ်အါမံၤဒီး ယတထံၣ်ဝဲဒၣ်ဘၣ်ဃးလၢတၢ်အၢ လၢဘၣ်ဃးဝဲဒၣ်လၢအဝဲန့ၣ် Joe Biden ဘၣ်နီၤ. ယနုာ်လီၤကွၢ်ဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ်လၢ History Channel န့ၣ် တခါဃီလီၤ, ပှၤကွဲးတၢ်တဂၤဃီလီၤနီၤ, ပှၤကွဲးတၢ်ဃီလီၤနီၤ. အဝဲန့ၣ်ကီၢ်ခိၣ် Donald Trump အဂ့ၢ်အကျိၤဒီး Joe Biden အဂ့ၢ်အကျိၤဒီး ကီၢ်ခိၣ်အဂၤအဂ့ၢ်အကျိၤန့ၣ်အိၣ်နီၤ. နာ်က့သ့ၣ်နီၤ တမ့ၢ်လၢအဝဲန့ၣ်စီဆှံလီၤကၠီၤခဲလၢာ်ဘၣ်နီၤ. လၢ 2019 ဖဲန့ၣ်နီၤ ပှၤ စွပ်စွဲ အီၤမ့ၢ်နီၤ, ပှၤ accuse အီၤနီၤ, စွပ်စွဲ စံးတၢ်န့ၣ် တမ့ၢ်လၢအဝဲန့ၣ် တၢ်အုၣ်ကီၤအိၣ်လီၤတံၢ်ဘၣ်နာ်က့ အဝဲန့ၣ် အဝဲပှၤမၤသကိးတၢ်ဒီးအီၤလၢအပူၤကွံာ်နီၤ အပိာ်မုၣ်မ့ၢ်နီၤ တဲဝဲဒၣ်လၢ အတၢ် ဒ်သိးအတၢ် ဖီၣ်ဃုာ်အီၤသ့ၣ် ဒ်သိး အိၣ်ဒီးဘူးဘူးတံၢ်တံၢ်နၢမူအီၤသ့ၣ်ကန့ၣ်သ့ၣ် အဝဲတဲဝဲ အဝဲ စွပ်စွဲ ဒၣ်မ့ၢ်နီၤ. ဒီးတၢ်ဂ့ၢ်တခါန့ၣ် ခဲအံၤန့ၣ် ရၤလီၤသးလၢအဝဲန့ၣ် တၢ်ကစီၣ်ပူၤသ့ၣ်လီၤ နနၢ်ဟူလီၤ. နာ်က့ကဲဝဲဒၣ်ပှၤတဲ အဝဲဒၣ်တၢ်တဲလီၤမ့ၢ်နီၤ, အဝဲန့ၣ် evidence တအိၣ်နီတမံၤဘၣ်မ့ၢ်နီၤ. အဃိသတးန့ၣ် ဒ်န့ၣ်အသိးကီၢ်ခိၣ် Donald Trump နာ်က့ ပှၤပိာ်မုၣ်လၢအ စွပ်စွဲ အီၤဒ်န့ၣ်အိၣ်လီၤ. နာ်က့ Joe Biden တဲဝဲဒၣ်နီၤ သးဃ့ကညးလၢသးတနၢ်ပၢၢ်ဝဲဒၣ်တၢ်တခါအံၤဘၣ်နာ်က့နီၤ, သးသ့ၣ်ညါဝဲဒၣ်လၢ သးတမၤဝဲဒၣ်ပှၤပိာ်မုၣ်နီတဂၤလၢတၢ်တပာ်လုၢ်ပာ်ကဲအပူၤဘၣ်, ဒ်သိး သးတပာ်ကဲဝဲဒၣ်ပှၤ သးတပာ်ကဲပှၤပိာ်မုၣ်ကဲအံၤန့ၣ် တအိၣ်နီတဘျီဘၣ်မ့ၢ်နီၤ, အဝဲတဲဝဲဒၣ်ဒ်န့ၣ်နီၤ. အဃိသတးန့ၣ် ခဲအံၤန့ၣ် အဝဲန့ၣ် Democrat Party လၢအဒိဃုထၢသးန့ၣ် မ့ၢ်ဒၣ် Joe Biden ဒီး Republican န့ၣ် မ့ၢ်ဒၣ်ကီၢ်ခိၣ်ခဲအံၤ ကီၢ်ခိၣ် Donald Trump ဒီးပကကွၢ်စၢ်ကွၢ်ဘၣ်ဃးလၢအ policy န့ၣ်နီၤ, ယကတဲပျးသုလၢခံ ယကတဲပျးသု Donald Trump policy ဒ်လဲၣ် ဒီးအဝဲန့ၣ် Joe Biden အ policy ဒ်လဲၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်လၢ policy သ့ၣ်န့ၣ် ကဲဒၣ်တၢ်အၢၣ်လီၤလၢပှၤကမျၢၢ်မ့ၢ်နီၤ, တၢ်လၢပှၤမၤထံရူၢ်ကီၢ်သဲးန့ၣ် အဝဲသ့ၣ်ဆါဝဲဒၣ်တၢ်အၢၣ်လီၤမ့ၢ်နီၤ, ဒ်သိးအဝဲသ့ၣ် promise ဝဲဒၣ်ထံဖိကီၢ်ဖိလၢ ယမ့ၢ်ကဲထီၣ်ကီၢ်ခိၣ်န့ၣ် ယကမၤတၢ်ကအံၤကအံၤကအံၤမ့ၢ်နီၤ, ယကမၤတၢ်လၢသုဂီၢ်ဒ်အံၤဒ်အံၤဝဲန့ၣ် မ့ၢ်အကဲထီၣ်ဧါနီၤ. ကီၢ်ခိၣ် Donald Trump ကဲတ့ၢ်ကီၢ်ခိၣ် 4 နံၣ်လံ, ဒီးတၢ်လၢအအၢၣ်လီၤတဖၣ်န့ၣ် ကဲထီၣ်ဧါနီၤ. မ့ၢ်ဝံၤန့ၣ် ပကကွၢ်စၢ်ဝဲ အဝဲန့ၣ် Joe Biden န့ၣ် အၢၣ်လီၤဝဲဒၣ်တၢ်မနုၤတဖၣ်လဲၣ်နီၤ, ဒီးပကတဲပျးသု ဒီးသုမ့ၢ်စဲးဒီးကွၢ်လၢသုက vote တဂၤဂၤလီၤနီၤ. ဘၣ်မနုၤဃိလဲၣ် ကီၢ်အမဲရကၤဝဲအံၤန့ၣ် ကဲ democracy country နီၤ, သုအိၣ်ဒီးတၢ်သဘျ့လီၤ. မတၤမးဟဲတဲသုလၢ ဟ့ၣ်ပှၤတဂၤအံၤတၢ်ဖး ဟ့ၣ်ပှၤတဂၤအံၤတၢ်ဖး မတၤမးန့ၣ် ဆီၣ်န့ၢ်ဆူၣ်သူသ့ဘၣ်. နာ်က့သ့ၣ်သုဘၣ်ပလီၢ်သးလၢတၢ်ကစီၣ်အလံာ်အဘျါ, ဘၣ်မနုၤဃိလဲၣ်လၢအဝဲန့ၣ် ကီၢ်ခိၣ် Donald Trump ဒီး Hillary Clinton နီၤ, အဝဲသ့ၣ်ပြၢဝဲဒၣ်အခါန့ၣ်နီၤ Russia နုာ်လီၤမၤတံာ်တာ်ဝဲနီၤ, အဝဲန့ၣ်ဖဲလၢအဝဲသ့ၣ်အိၣ် အဝဲန့ၣ်ဟါလီၤဆံယီၤအခါန့ၣ်နီၤ, တၢ်ကစီၣ်ဟဲလီၤဝဲဒၣ်ဒီဒူၣ်လၢ Hillary Clinton န့ၣ်နီၤ အမၤသကိးတၢ်ဒီး terrorist မနုၤမတၤသ့ၣ် လၢအမၤဟးဂီၤအီၤန့ၣ်မ့ၢ် ဟဲထီၣ်ဒီဒူၣ်ဝဲန့ၣ် ပှၤထံဖိကီၢ်ဖိသးဟ့အီၤညါတဲ Hillary Clinton န့ၣ် ကဘၣ်လဲၤလၢအဝဲန့ၣ်ဃိာ်ပူၤနီၤ, မ့ၢ်န့ၣ် အဝဲလီၤတဲာ်ဝဲန့ၣ် အဝဲတဖျိလၢၤဘၣ်. နာ်က့ထံဖိကီၢ်ဖိကိးဂၤန့ၣ် vote အါကတၢၢ် Hillary Clinton နီၤ, ကီၢ်ခိၣ် Donald Trump နၢၤဝဲဒၣ်လၢအဝဲန့ၣ် Electoral College လီၤ. Electoral College န့ၣ် တဘျီတခီၣ်န့ၣ် ပှၤ draw a line န့ၣ် အတဲလၢပှၤဂဲၤထံဂဲၤကီၢ်တဖၣ်တဲဒၣ်လၢတၢ်မ့ၢ်တၢ်တီတအိၣ်ဘၣ်မ့ၢ်နီၤ, တၢ်မ့ၢ်တၢ်တီတအိၣ်တမ့ၢ်ဘၣ် အဝဲန့ၣ် အဝဲသ့ၣ် ကျဲးစၢး draw ဝဲဒၣ်အ line လၢပှၤတဖုဖုကနၢၤအဂီၢ်လီၤမ့ၢ် အဃိသတးန့ၣ် တတီၤတုၤသိးဘၣ်နီၤ. အဃိသတးန့ၣ် ပကကွၢ်စၢ်နီၤ လၢခံဘၣ်ဃး Hillary Clinton အဂ့ၢ်န့ၣ်နီၤ, လၢခံန့ၣ် ပှၤထံၣ်က့ၤဝဲဒၣ်လၢ image န့ၣ် အဟဲလၢ Russia နီၤ, Russia တဖၣ်န့ၣ်နီၤ ကျဲးစၢးမၤဝဲဒၣ်ဒ်သိး Hillary ကရှုံး ဘၣ်မနုၤဃိလဲၣ် Donald Trump အဝဲအဲၣ်ဒိးလၢ Donald Trump ကနၢၤနီၤ, Donald Trump ကဲထီၣ်ကီၢ်ခိၣ်ဝံၤန့ၣ်နီၤ ပှၤ sanction ပှၤမၤဃံဃာ် Russia သ့ၣ်န့ၣ် အဝဲထုးလီၤကွံာ်အကၠီမ့ၢ်နီၤ. အဃိသတးန့ၣ် တၢ်ကူၣ်သ့ၣ်မတၤသ့ၣ်အိၣ်လၢလီၢ်ခံဒ်လဲၣ် ပတသ့ၣ်ညါဘၣ်. ဒီးဘၣ်ဆၣ်ဒီးဒ်တၢ်ကစီၣ်တဲအသိးပတဲလီၤနီၤ, ဘၣ်မနုၤဃိလဲၣ် ယတဲပျးသုန့ၣ် ခဲအံၤန့ၣ် ယတမ့ၢ်ဝဲဒၣ်ပှၤဟ့ၣ်တၢ်ကစီၣ်ဘၣ်, ယမ့ၢ်လီၤပှၤလၢတၢ်ပၢၢ်ဆၢ, ယဟံးန့ၢ်တၢ်ကစီၣ်လၢအဝဲန့ၣ် လၢကလၤဝါကျိာ်လၢတၢ်ကစီၣ်လၢအမ့ၢ်အတီလၢပှၤရၤလီၤတ့ၢ်တဖၣ်ဒီး ယစဲပျးသုဒ်န့ၣ်လီၤမ့ၢ်နီၤ. အဃိသတးန့ၣ်နီၤ ဆူမဲာ်ညါတဝီန့ၣ် ယကတဲဘၣ်ဃးဒီး Joe Biden ဒီးကီၢ်ခိၣ်အဝဲန့ၣ် Donald Trump policy တဖၣ်နီၤ. အဃိသတးန့ၣ် တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးကိးဂၤဒဲးလၢသုကွၢ်ဒၣ် video တဖၣ်အံၤနီၤ. သုမ့ၢ်အဲၣ်ဒိး subscribe ဒီး subscribe, သုမ့ၢ်အဲၣ်ဒိးတ subscribe ဘၣ်ဒီး တဘၣ်နီတမံၤဘၣ်, ဟဲကွၢ်ကိးမုၢ်ဟါတၢ်ဂ့ၢ်ကီဒိၣ်ဘၣ်. အဃိသတးန့ၣ် တၢ်ဘျုးဒိၣ်မး နၤလၢအဂ့ၤနီၤ. ထံၣ်လိာ်သးလၢခဲမုၢ်ဆ့ၣ်. Bye bye.